ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်လါ December 5 သီ 2025 ဒီးတနံၤညါအံၤပအိၣ်ဒီးဖုဖုသုးက့ဃု, ဖုဖုသုးက့ဃုဒီး ယဆိကမိၣ်သးပှၤလၢအမ့ၢ်တသ့ၣ်ညါအီၤဒီး အဝဲကမ့ၢ်ပှၤကညီလၢအအိၣ်လၢ တဒီနုာ်ဒီနၢ်ဘၣ်, မ့ၢ်ဘၣ်နၢ်တအိၣ်ဘၣ်တခါခါလီၤ. ယဆိကမိၣ်သးဒီး ပှၤလၢအနၢ်အိၣ်ဒီးကသ့ၣ်ညါအီၤကလၢာ်လီၤ. အဃိန့ၣ်ဒီး ပကးဒီးကွၢ်က့ၤလၢတၢ်ဂဲၤလိာ်စးထီၣ်က့ၤလၢ KTLA ဟဲအိၣ်ထီၣ်န့ၣ်ဒီး ပထံၣ်ဘၣ်လၢဖုဖုသုးက့ဃုဒီးတဲတပှၢ်မၤတပှၢ်လီၤ. တၢ်လဲၤခီဖျိ အဃိဒီးတနံၤညါဟီန့ၣ်ဒီး ပအဲၣ်ဒိး နုာ်လီၤသံကွၢ်အီၤ လၢစးထီၣ်လၢ KTLA စးထီၣ်ဒီးတုၤခဲခဲအံၤ ဒီးခါဆူညါတၢ်အိၣ်သးလၢကဟဲမ့ၢ်ဂ့ၤ အဲၣ်ဒိးဟ့ၣ်ကွံာ်ဖးအိၣ်မ့ၢ်ဂ့ၤ အဝဲန့ၣ်ဒီးပကနုာ်လီၤသံကွၢ်တဟါညါအံၤန့ၣ်လီၤ. အဃိန့ၣ်ဒီးတချုးဒံးလၢပလဲၤလၢတၢ်နုာ်လီၤသံကွၢ်ဒံးဖုဖုသုးက့ဃုဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤမိၢ်ပၢ်ဖံဖုခိၣ်နၢ်သရၣ်သမါခဲလၢာ် ကစ့ဆူကီၢ်သူလ့ၤ Direction Reconciliation Center ကဒီးသီတဘျီန့ၣ်လီၤ. အဆိကတၢၢ်ပအဲၣ်ဒိးတူၢ်လိာ်မုာ်နၤလၢကီၢ်သူလ့ၤ Direction Channel လီၤ. ဖုဖုသုးက့ဃု သးခုဒိၣ်မးလၢထံၣ်ဘၣ်နၤလီၤ. မၤန့ၢ် မၤန့ၢ် တၢ်ဘျုး. အဝဲဒၣ်တၢ်ဂ့ၢ်ဒ်သိးယတဲတ့ၢ်လၢထးအသိးန့ၣ်လီၤ. ပကွၢ်က့ၤလၢ KTLA ကးထီၣ်န့ၣ် ပှၤသးပှၢ်ကျါတဂၤ နပာ်ဃုာ်ဂီၢ်ဃုာ်ဒီးနဂဲၤလိာ်နတဲဒီး နဟူက့ၤ နက့ၤလီၤလၢနီၢ်ကစၢ်ယ့ၤ မ့ၢ်ကွၢ်က့ၤဒီးတၢ်ဂံၢ်တၢ်ဘါမ့ၢ်တိၢ်နာ်က့ဒီးနမၤတပှၢ်လီၤ. အဃိဒီးခဲခဲအံၤဟီန့ၣ်ဒီး ပအဲၣ်ဒိးသံကွၢ်က့ၤနၤလၢ တၢ်လဲၤခီဖျိလၢနကးထီၣ်တ့ၢ်အီၤ ဒီးလၢတချုးလၢ KTLA အိၣ်ဒီးလၢညါနမၤတ့ၢ်တၢ်ယ့ၤ နတၢ်လဲၤခီဖျိဘၣ်မူဘၣ်ဒါ အဃိဒီးခါဆူညါလၢကီၢ်သူလ့ၤသုးမုၢ်ဒိၣ်ဝဲကဘၣ်လဲၤဒံးတၢ်ဆူညါန့ၣ် အဲၣ်ဒိးဟ့ၣ်ကူၣ်ဖးပာ်ဃုာ်ဂီၢ်ဃုာ်ဟ့ၣ်ဂံၢ်ဘါဖိလံၤဒ်လဲၣ်န့ၣ်ဒီး မ့ၢ်ပအဲၣ်ဒိးဟ့ၣ်လီၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး. မ့ၢ် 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 တၢ်ဘျုးယွၤဆိၣ်ဂ့ၤ သးခုပၢ်တဟါညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဒုးသ့ၣ်ညါက့ၤ ပ KTLA ပထံဖိကီၢ်ဖိ ကီၢ်ပူၤကီၢ်ချၢခဲလၢာ် မ်ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ပကဆူနံၣ်သီဒီးလီၤလၢ 2026 လီၤ. ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ပကသူၣ်ထီၣ်သကိး တၢ်အဲၣ်တၢ်ကွံပတၢ်မၤနၢၤအဖီတၢၣ်အကျိၤကွၢ် တဆီဘၣ်တဆီ အဝဲန့ၣ်မ့ၢ်တၢ်လၢပကဟ့ၣ်ကူၣ်ဟ့ၣ်ကဖးလိာ်သး, ယွၤကလဲၤတၢ်ဒီးပှၤ, ယွၤကအိၣ်ဒီးပှၤ, ယွၤကမၤတၢ်ဒီးပှၤ, ယွၤကသ့ဆှီကွံာ် မ်ပတၢ်သရူးတၢ်ကမၣ် ပတၢ်ဒဲးတိၢ်ဒဲးဘးခဲလၢာ်, ယွၤကတူၢ်လိာ်က့ၤပှၤ လၢအတၢ်ဖံးတၢ်မၤပူၤ, အတၢ်လဲၤကျဲပူၤဒီးပတၢ်လဲၤကျဲ ကဘၣ်လီၢ်ဖီဒ့ဝဲ ခံမံၤခံထၢလၢကသ့န့ၣ်လီၤ. မ့ၢ်ပတၢ်ဆၢဂ့ၤဆၢဝါလိာ်သးလီၤ. ဆၢကတီၢ် က့ၤခးနၣ်ရံၣ်ခဲအံၤ ပမ့ၢ်ကွၢ် ပ KTLA အတၢ်သူၣ်လီၤသးအံၤ မ့ၢ်ဘၣ်ဆိၣ်ဂ့ၤဆိၣ်ဝါလီၤ, ဘၣ်ဘျုးဘၣ်ဖှိၣ်လီၤ. တၢ်ခဲလၢာ်ခဲလၢာ်န့ၣ် တဟးဂူာ်တဟးဂီၤဘၣ်. ပမ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်ဘၣ်ဆၣ်သနာ်က့န့ၣ် ပတၢ်ရဲၣ်တၢ်ကျဲၤတဟးဂီၤဘၣ်. ပတၢ်ရဲၣ်တၢ်ကျဲၤအိၣ်ထီဘိလီၤ. ဒ်သိးပခိၣ်ပနၢ်ပာ်လီၤန့ၢ်ပှၤန့ၣ်ဒီး ပှၤအါဒံအါဂၤ ဖိဒံဖိသၣ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, ဒူဖိသဝီဖိမ့ၢ်ဂ့ၤ, လူၤထွဲမၤထွဲလၢကီၢ်ပူၤကီၢ်ချၢခဲလၢာ်လီၤ. မ့ၢ်တဲတနီၤနီၤလၢတဲဝဲလၢအသူၣ်ဆံးသးဆံးဘၣ်ဆၣ်သနာ်က့န့ၣ် မၤဝဲလီၤ. ထံၣ်ဝဲဒီးတၢ် တၢ်ဂ့ၤန့ၣ်ပှၤထံၣ်လီၤမး, တၢ်လၢတၢ်အၢန့ၣ်ပှၤထံၣ်ပှၤသ့ၣ်ညါယဲလီၤမ့ၢ်ဧါ. အဃိန့ၣ် ပှၤလၢအမၤတၢ်ဂ့ၤန့ၣ် အပှၤအိၣ်လီၤမး, တၢ်လၢနမၤတၢ်အၢဒုး နပှၤတအိၣ်အါဘၣ်, နပှၤအိၣ်မ့ၢ်အါညါလီၤမၢ်ညီကၣ်က့ၤသ့လီၤ. သတူၢ်ကလာ်န့ၣ် အလီၤမၢ်သ့လီၤဝဲန့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် အဃိန့ၣ် ပကဘၣ်ကွၢ်လိဒ်သိးပခိၣ်ပနၢ်ပာ်လီၤန့ၢ်ဝဲန့ၣ် ပကလဲၤ ဝံၤဒီးပ KTLA မၤဒၣ် ပမ့ၢ်ကွၢ်ထံဃဲၤန့ၣ် ပကဒဲကဒဲန့ၣ် ပ KTLA တမၤဆိ ပပှၤကူပှၤကညီဖိကဒဲကဒဲ တၢ်ပၢၢ်ဆၢအိၣ်သၢဒူၣ်လွံၢ်ဒူၣ်ညါ ပတမၤပှၤနီတဒူၣ်ဒူၣ်ဘၣ် လၢတၢတတၢန့ၣ် အဝဲန့ၣ်မ့ၢ်ပတၢ်အုၣ်ပသးလီၤ. မ့မ့ၢ်ဖဲသုးက့ဃုဟီၣ်ကဝီၤလၢသုးက့နွံဟီၣ်ကဝီၤ သုးက့ယဲၢ်ကဝီၤဝဲ ယလဲၤဘၣ်မးအခိၣ်ဃၢၤဒိၣ်စ့ဒိၣ်စ့မ့ၢ်ဧါ. ပှၤ KTLA တမၤဟူးသးနီတစဲးဘၣ် မ့မ့ၢ်အပှၤကလုာ်ကဒဲကဒဲန့ၣ် အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. လၢပှၤဟဲမၤတဖှံဘၣ်ဟီဒုးအိၣ် ပတဲသ့သ့ဘီလီၤ. တၢ်ယဲယနီၢ်ကစၢ်ဘၣ်ကမၤတဖှံယၤဒံးလီၤ. တဲသ့သ့ဘီလီၤ. မ့ၢ်ဧါ. အဃိန့ၣ် ခွံဒံခွံဒံ အခိၣ်ကဲနတဲလၢနနီၢ်ကစၢ်ပှၤမၤတပှံၤနၤန့ၣ် အဲၣ်ဒိးသံကွၢ်ညါနၤဖဲ မ့ၢ်နကးနကွၢ်နနီၢ်ကီၢ်ဝဲ ပှၤမၤတပှံၤနၤန့ၣ် လၢနကဲထီၣ် KTLA အလီၢ်ခံမ့ၢ်လၢညါဟီလဲၣ်န့ၣ် အဲၣ်ဒိးတဲဒၣ်န့ၣ် လၢ KTLA လၢတ KTLA ဘၣ်န့ၣ်တဘျီက့ၤ မ့ၢ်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  ဟဲက့ၤလီၤတဝီညါ ယဟဲက့ၤထီၣ်တဝီညါအံၤ တၢ်တဝီန့ၣ် ပှၤမၤယၤတဘျီယဲလၢပၢကျၢန့ၣ် ဒီးပှၤမၤနၤဟီန့ၣ် နတဲပၠးသ့ဧါ တသ့ဘၣ်တခါန့ၣ် တဲပၠးသ့ဝဲဒီး ပှၤမၤယၤန့ၣ် သံလံဒီး တၢ်ရဲၣ်တၢ်ကျဲၤန့ၣ် မ့ၢ်ဧါ မ့ၢ်ဝဲ သုးရ့ၣ် 18 ဘၣ်လီၤတမ့ၢ် ဝဲဒီးနတဟးလီၤပျံၤလီၤဖုးရၣ်ဒီးနတအံၤ လၢသုးက့ဃုပူၤဒီးပသ့သီတီဒီး နက့န့ၣ် ပယီၤန့ၣ် ပတဘၣ်ပျံၤအဝဲ ပဘၣ်ပျံၤကဒဲကဒဲလီၤမး, သ့လီၤ. အဃိန့ၣ် ပဖိပလံၤညါက့ၤ ပှၤလၢအတဲတၢ်ကစီၣ်သ့ၣ်တဖၣ်န့ၣ် သုကဘၣ်အိၣ်ဒီးတၢ်ပလီၢ်သံပလီၢ်သး, တၢ်အါဒံအါဂၤဒ်ဒီးအိၣ်ဒီး အနါဖးတအိၣ်ဘၣ် အိၣ်တနီၤမး မ့ၢ်ညါ, ညါက့ၤဝဲပတပာ်ဒ့ၣ်ပာ်ကမၣ်ဘၣ် မၤဝဲညါက့ၤမ့ၢ်ညါ, မၤဝဲဒၣ်တၢ်ဒဲးဘးဒီးအကစၢ်လီၤ. တၢ်ခဲလၢာ်န့ၣ် လဲၤလၢအကျဲလီၤ မ့ၢ်ညါ. နမ့ၢ်လဲၤကျဲလၢအဂ့ၤဒီး တၢ်ဆှၢနၤကျဲလၢအဂ့ၤ, နလဲၤကျဲလၢအအၢဒီး တၢ်ဆှၢနၤကျဲလၢအအၢ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခါလၢကဆူညါအံၤ ပကဘၣ်မၤဒီးပကဘၣ်မၤလီၤ. ပတဲလီၤတၢ်ဂ့ၢ်လၢအပူၤကွံာ်န့ၣ် လၢတၢ်လၢဒုၣ်ဒါအိၣ်အခိၣ်ဃၢၤန့ၣ် ဒုးတဘၣ်မၤဘူးတဂ့ၤ ပတဲလီၤ. တဘၣ်မၤဘူးတဂ့ၤ. တၢ်ဆၢကတီၢ်န့ၣ် အအိၣ်လီၤ, တၢ်ဆၢကတီၢ်န့ၣ် အဘၣ်ဝဲလီၤတဆီတဆီ. ကွၢ်တၢ်ဆၢကတီၢ်လၢအလဲၤပူၤကွံာ်သ့ၣ်တဖၣ်န့ၣ် ပှၤလၢအိၣ်ဘူးဒီးဒုၣ်ဒါသ့ၣ်တဖၣ်န့ၣ် အဘၣ်တဂၢၢ်ဒီးမတၤလဲၣ်. သုထံၣ်ဘၣ်လီၤ အိၣ်ဒီးတၢ်ကဟုဒီးတၢ်ကကွၢ် ဘၣ်တၢ်နးတၢ်ဖှီၣ်တၢ်ကီတၢ်ခဲမ့ၢ်ကလၢာ်အဃိန့ၣ် တဘၣ်အိၣ်ဘူးဒုၣ်ဒါတဂ့ၤ. ဝံၤကဒီး ခါလၢကဲဆူညါသုးက့ဃုပူၤနီၤ, သုးက့ဃုပူၤဒီးသုးက့လွံၢ်ပူၤန့ၣ် ဒုးယတဲပာ်လီၤ. လၢတၢ်ကစီၣ်လၢညါဒုးယတဲန့ၣ် သုမ့ၢ်အဲၣ်ဒိး သုမ့ၢ်ကွၢ်ဒုးဒီးသုကထံၣ်နီၤ. ဟံၣ်တဖျၢၣ်တၢ်ပူၤတဆူဒုးကဘၣ်အိၣ်လီၤ ယဆိကမိၣ်ဒုးနီၤ. အကၠီအဒီကတၢၢ်လွံၢ်ပျၢ်, ဒီကတၢၢ်လွံၢ်ပျၢ် သုကဘၣ်အိၣ်ကိးဂၤဒဲး, ယဟ့ၣ်ပျီပှၤသ့သု တၢ်ဒုးတၢ်ယၤဒုးအကဆူၣ်ထီၣ်လီၤတံၢ်လီၤ ဖုတဲပျးသု, မ့ၢ်မတၤတဂၤကဒုးတၢ်ယၤတၢ်ဒုးပတဲတဘၣ်ဘၣ်. တၢ်ခဲလၢာ်န့ၣ် တမ့ၢ်တၢ်ဟဲခီဖျိလၢပစုပူၤဘၣ်မ့ၢ်ဧါ, တၢ်ခဲလၢာ်န့ၣ် ဟဲခီဖျိလၢ တၢ်ဆိၣ်ဂ့ၤဆိၣ်ဝါတခါခါဒုး တၢ်ကဘၣ်မၤသးတခါခါ ဒ်လဲၣ်ဂ့ၤဒ်လဲၣ်အဃိန့ၣ် အနီၢ်ကီၢ်လီၤ ပတဲသုတၢ်န့ၣ် အနီၢ်ကီၢ်လီၤ ဖုတဲ, အဃိန့ၣ်ဘၣ်အိၣ်တၢ်ပျီ, ဟ့ၣ်ကီးသုကတဲဒီးတၢ်ကဲထီၣ်သးလံတတဲဘၣ်, ဒ်သိးလၢပူၤကွံာ်န့ၣ် ပတဲလီၤ တၢ်ကကဲထီၣ်သး တၢ်ကကဲထီၣ်သး, သုတဒိးနုာ်ဒိးနၢ်ဘၣ်, သုပာ်လၢတၢ်လိာ်ခိၣ်လိာ်ကွဲ, ယန့ၣ်နီၤ ကီၢ်ပူၤကီၢ်ချၢခဲလၢာ်လီၤ ယတဲ, ဒီးသုးမုၢ်သံၣ်ဘိ ဝံၤဒီး ဘၣ်ဃးလၢပ KTLA သုးမုၢ်သံၣ်ဘိဒုဒီး အဂုၤအဂၤဒုတအိၣ်ဘၣ်, ဘၣ်အိၣ်ကတီၤသးတၢ်သ့ၣ်တဖၣ်န့ၣ်, ဘၣ်အိၣ်ကတီၤသးတုၤလၢ တၢ်တပှၢ်တပှၢ်ဘျီဒုဒီးဘၣ်မၤလီၤ. အခဲအံၤဒု နဘၣ်ကနၣ်ထံဒုတၢ်ဒ်နကမၤကြီတၢ်တသ့တဘၣ် ယဆိကမိၣ်န့ၣ်, ယတဲတၢ်လီၤ ယတဲပျးတၢ်လီၤ မ့ၢ်ဧါ, ပကမၤဒု ပကမၤတၢ်တသ့တဘၣ်ကဲ, မ့မ့ၢ်ယကွၢ်ဒု နကမၤတၢ် လၢဝဲကဒုန့ၣ် နမၤတၢ်တဘၣ်ဒံးဘၣ်အဃိန့ၣ် ဘၣ်အိၣ်ကတီၤနၢ်ဒံး တၢ်မ့ၢ်ဘၣ်ဒုဒီး ဘၣ်မၤသကိးက့ၤဃူဃူဖိးဖိးမ့ၢ်ဧါ. ပဘၣ်အိၣ်သကိး ပဘၣ်ထံၣ်လိာ်သး ဘၣ်တဲသကိးတၢ်ကၢ်ကၢ်နးနး နမ့ၢ်တုၤလၢပမၤဒု ပမၤလီၤ. ဒုၣ်ဒါပယီၤဒု ပမၤတန့ၢ်ဘၣ်တသ့ဘၣ်, မၤန့ၢ်လီၤတံၢ်လီၤ. တၢ်မၤတခါလၢပကမၤန့ၣ် အတန့ၢ်ဘၣ်န့ၣ် အကသ့ဧါ. တၢ်မၤတခါပမၤမ့ၢ်တန့ၢ် ပမၤမးလဲၣ်, ပဆါဝံၤလဲၤန့ၢ်ကဝီၤဒဲးဝံၤလီၤသးမ့ၢ်ဧါ. မ့ၢ်ဧါ. မ့ၢ်, မ့ၢ်. တၢ်တခါလၢပမၤဒၣ်န့ၢ်လီၤ. မ့ၢ်တန့ၢ်ဘၣ်န့ၣ် ပတမၤဘၣ်, ပတမၤလၢဂီၤတၢ်ဆၢကတီၢ်ယဲဘၣ်. အဃိန့ၣ် ဒူဖိသဝီဖိထံဖိကီၢ်ဖိအိၣ်လၢကီၢ်ပူၤတဖၣ်န့ၣ် ဒုးဘၣ်အိၣ်ကတီၤသး, ဟံၣ်တဖျၢၣ်တၢ်ပူၤဆူဒုးပိာ်မၤလီၤ ယတဲသု, သုမ့ၢ်တမၤဘၣ်ဒုး ခဲကိာ်ဒုဒီး သုမ့ၢ်တဲဝဲတမံၤမံၤဒီး ပမၤတဘၣ်ယဲဘၣ်နီၤ ပတဲပျီၢ်ပာ်စၢၤသုလံဒီးကဲ. အကဲန့ၣ်နကဲပှၤသးပှၢ်တဂၤ, နကဲပှၤသးပှၢ်တဂၤဒီး လၢ KTLA ကၠါထီၣ်ဒီး နတီခိၣ်ရိၣ်မဲပာ်ဃုာ်ဂီၢ်ဃုာ်ယဲ, ဖဲတၢ်သ့ၣ်အိၣ်ဒီးနၤ, ဒီးနကျဲးစၢးဂ့ၤကတၢၢ်. Okay ဒီးခဲအံၤန့ၣ် ယအဲၣ်ဒိးသံကွၢ်နၤ, နတၢ်သူၣ်မံသးမုာ်အိၣ်ထဲလဲၣ်, ခီမ့ၢ်လၢ KTLA ကၠါလီၤခဲခဲန့ၣ်ဒီး ခီမ့ၢ်နထံၣ်ဘၣ်, နတူၢ်ဘၣ်လၢ တၢ်သူၣ်မံသးမုာ်အိၣ်န့ၣ် အိၣ်ဒီးနၤထဲလဲၣ်, မ့တမ့ၢ်န့ၣ်ဒီး တၢ်လၢနတူၢ်ဘၣ်လၢ ကြၢးမၤဂ့ၤထီၣ်ဒ်န့ၣ် အိၣ်ဒ်လဲၣ်တခါန့ၣ် တဲပၠးန့ၢ်ပှၤတကဲး တၢ်လၢကြၢးမၤဂ့ၤထီၣ်က့ၤဒု လၢနထံၣ်ဘၣ်, နထံၣ်ဘၣ်ဒ်သိးဖိဒံဖိသၣ်တၢ်အိၣ်မူအိၣ်ဂဲၤမ့ၢ်ဂ့ၤ, တၢ်ခါထီၣ်တၢ်, အတဲတၢ်ဟူးတၢ်ဂဲၤကိးမံၤဒီး နသူၣ်မံသးမုာ်ထဲလဲၣ်, အဝဲန့ၣ်လၢနတၢ်သူၣ်မံသးမုာ်တခါ ဒီးတၢ်လၢနထံၣ်ဘၣ်နဖိနလံၤ လၢနကြၢးလၢဘၣ်မၤဂ့ၤထီၣ်န့ၣ် အိၣ်ဒ်လဲၣ်န့ၣ်ဒီး ပအဲၣ်ဒိးသံကွၢ်နၤတခါန့ၣ်ကဲမး. ဖိလံၤဒုလၢကဘၣ်မၤဂ့ၤထီၣ်ဂ့ၤထီၣ်ဂ့ၤဒု အလီၢ်တအိၣ်ဘၣ်ယၤအါဂီၢ်ဂီၢ်မး အိၣ်ဝဲလၢဘၣ်အိၣ်ကတဲာ်ကတီၤသးဒီး ဘၣ်မၤအါထီၣ်က့ၤ ပနီၣ်ဂံၢ်နီၣ်ဒွးလီၤမး. တၢ်အိၣ်မူသကဲးပဝး တၢ်ဟးထီၣ်ဟးလီၤ တၢ်ခဲလၢာ်ခဲဆ့န့ၣ် တၢ်သ့ၣ်တဖၣ်န့ၣ် လိၣ်ဒိၣ်မး, တၢ်ဆံးတၢ်ခးညါန့ၣ် လိၣ်ဒံးဒိၣ်မး, အပတီၢ်တထီၣ်ဘးမး, ပမ့ၢ်တတီၢ်တလီၤသုးတၢ်ဒုးတၢ်ယၤတဘၣ်မး, လိၣ်ဒံးတၢ်သ့ၣ်တဖၣ်န့ၣ် ဘၣ်မၤကယီကယီ, ဘၣ်မၤကယီယီအဃိန့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံဒီး ပကဘၣ်အိၣ်ဒီးတၢ်ဃူတၢ်ဖိးတၢ်ဆီၣ်လီၤသူၣ်ဆီၣ်လီၤသး တၢ်တဲသကိးမ့ၢ်ဝံၤမးမး တၢ်ဖံးတၢ်မၤသ့ၣ်တဖၣ်ကလဲၤလၢအဂ့ၢ်အဝီလီၤ. ဒီးဒ်သိးလၢတၢ်ကရၢကရိလၢအဂုၤအဂၤမး နဲန့ၣ် နကဲ KTLA တဂၤနဆီၣ်ထွဲဒီး လၢညါနကဲဝဲဒၣ်ကီၢ်သူလ့ၤလၢ KNU ပှၤ KNLA လီၤ နာ်က့ဒီး တုၤနကဲဒီး KTLA ဒီး မ့ၢ်နတၢ်ပာ်ဒ့ၣ်ပာ်ကမၣ်ကရူၢ်ကရၢလၢအဂၤန့ၣ်အိၣ်ဧါ လၢနပူၤန့ၣ်အိၣ်တမံၤမံၤဧါ မ့မ့ၢ်န့ၣ် နဒိးတဲယၤလဲၣ်တၢ်တခါ ပမ့ၢ်တၢ်တမံၤဃီလီၤ ပဘၣ်မၤကလဲၣ်အီၣ်ကလဲၣ်ဟီန့ၣ် တဲစ့ၢ်ကီးတကဲဘၣ်တခါန့ၣ် ဒီးဘၣ်မၤသကိးလီၤမး ခဲလၢာ်ခဲလၢာ်န့ၣ် ပာ်ဒ့ၣ်ပာ်ကမၣ်သးအိၣ်ဝဲလဲၣ် မၤလၢတၢ်တဲပတဲလၢပူၤကွံာ် ပက့ၤထီၣ်လၢ 2021 မတၤတဲဘၣ် တၢ်တဲသ့ၣ်တဖၣ်န့ၣ်ဒုး နမၤဂံၢ်စၢ်သ့ဝဲလဲၣ် မ့ၢ်ဧါ. တၢ်သ့ၣ်ဝဲလဲၤကျဲတဘၣ်ယံၤန့ၣ် ပဘၣ်တဲမ့ၢ်ဧါ. ပတဲဝံၤဒီးဝံၤလီၤ ပဟံးယုၢ်သ့အတၢ်လဲၤမၤသကိးတၢ်ဒုၣ်ဒါ ဒုၣ်ဒါဒီးလဲၤမၤသကိးတၢ်ဒုၣ်ဒါဒီး တဲဘၣ်ပှၤတၢ်သ့ၣ်တဖၣ်န့ၣ် အဃိန့ၣ်ဒုးတဲဝဲလၢ ဆါဆါဘျါဘျါ လဲၤကူၣ်လဲၤဖျါန့ၣ် မ့ၢ်ဧါ ပတဲဝဲဒ်သိးကဃၣ်ကဒါအံၤခိၣ်တဃၣ်ဘၣ် ပှၤတဲကမၤဝဲန့ၣ်တုၤလၢပတဲဘျီ ဝံၤလီၤမး ပကမၤတၢ်နီတမံၤဝဲလဲၣ် ပမ့ၢ်မၤချုးဝဲသ့မ့ၢ်ဧါလၢ ချုးဝဲဒီဒူၣ် မ့ၢ်ဧါ. နာ်က့ပကွၢ်က့ၤ KTLA ဟီန့ၣ်ဒီး အသးတအိၣ်မၤပှၤကညီဘၣ် ပမ့ၢ်တဲဒ်န့ၣ် ခီဖျိပာ်လိာ်သးတၢ်တမံၤ နာ်က့ဒီး ပမ့ၢ်ကွၢ်က့ၤအခီၣ်စၢၣ်လၢ်န့ၣ် ပှၤကူၣ်မၤမၤလီၤ တၢ်တခါန့ၣ်ဟီမ့ၢ် နဒိးတဲလၢအဂ့ၤဒ်လဲၣ်. ဒ်သိးနတဲမ့ၢ်ကၢၢ်န့ၣ် နက့ၤလီၤ ပှၤမၤနၤ ပှၤလူၤနၤ ပှၤတဒါ ပှၤ အဃိဒီးန့ၣ်ဟီဒီး နပာ်သးလၢနတမၤပှၤကညီ ပကဲပှၤကညီကဒဲကဒဲလီၤ အဃိဒီး လၢဟီဒီးပှၤကွၢ်ပခီၣ်စၢၣ်လၢ်မ့ၢ်လီၤ ပှၤလီၤဟိတဂ့ၤလီၤဟိဒီး ပှၤဘၣ်ကျီလီၤ ပှၤဘၣ်သးကျီလီၤ အဃိတၢ်တခါန့ၣ် ဒိးဟ့ၣ်ကွံာ်ဖးန့ၣ် ဒိးတဲလၢအဂ့ၤဒ်လဲၣ်. တၢ်တခါန့ၣ် ဒိးဒၣ်တၢ်သးပှၢ်သၢဂၤလွံၢ်ဂၤန့ၣ်လီၤမး ယတၢ်ထံၣ်န့ၣ် ဖိသၣ်ဒုးအဂ့ၢ်တကံဘၣ် ပှၤဟ့ၣ်ဖးတၢ်လၢပှၤလူၤခီၣ်ကစၢၢ်လၢ်သ့ၣ်တဖၣ်ညါခီဖျိလၢတၢ်သးပှၢ်လီၤ. တၢ်သးပှၢ်အတၢ်စံးတၢ်ကတိၤအိၣ်ပာ်ဃာ်သးဒီးအဃိန့ၣ် ဖိဒံဖိသၣ်တဖၣ်န့ၣ်မၤလီၤတၢ်သ့ၣ်တဖၣ်န့ၣ် မ့မ့ၢ်ဖိဒံဖိသၣ်ကဒဲဒဲလၢတၢ်ဖးဖီၣ်လိာ်သးခံ ပမံဃုာ်အီၣ်ဃုာ်ဒီဒူၣ်ဒီထၢလီၤဒီး လၢသ့ၣ်ဝဲကူၣ်ထီၣ်တၢ်န့ၣ်ဘီဒီး ဟဲကဲထီၣ်သးလၢန့ၣ် တမ့ၢ်လၢဖိဒံဖိသၣ်ဘၣ်တၢ်လၢအခိၣ်ဒိၣ်နၢ်ဒိၣ်ဘၣ်န့ၣ်လီၤမး. ပာ်ဖျါမးတဘျီမး သၢဂၤလွံၢ်ဂၤယဲၢ်ဂၤ ပှၤတဖၣ်န့ၣ်လီၤမး ယဒိၣ် ပှၤတဖၣ်န့ၣ်မ့ၢ်တိၢ်လၢတၢ်ပၢၢ်ဆၢပူၤဘၣ်ဒီး မ့ၢ်တၢ်လၢအဂ့ၤကတၢၢ်လီၤမး. ဒ်သိးဖုကွဲးထူဝ့မ့ၢ်ဂ့ၤ ဖုကၠီၤနံၤမ့ၢ်ဂ့ၤ ကၠီၤတီနံမ့ၢ်ဂ့ၤ ကၠီၤတီနံတၢ်လံၤ တက့ၤတဘၣ်သးဘၣ် KTLA ဘၣ်လီၤ တဲဖျါထီၣ်ဝဲစ့စ့ဒီးမ့ၢ်ဧါ. ဖုကၠီၤနံၤညါက့ၤ ကီၢ်သူလ့ၤမးတနၢ်ဟူဘၣ်ဝဲနီတဘျီ နဆိကမိၣ်မး တၢ်ဂ့ၢ်သ့ၣ်တဖၣ်န့ၣ် နမူထူသ့ၣ်ဖိနကွဲးထူဝ့ဒီး တၢ်မၤသကိးတၢ်ဒုၣ်ဒါဒီး လဲၤဆဲးစုမုၢ်ကျၢၢ်မၤတၢ်မၤစီတခူၣ်သ့ၣ်သီ ဝံၤလၢာ်လံ တမၤသကိးတၢ်မၤမၤလီၤဒီးတၢ်သ့ၣ်တဖၣ်န့ၣ် ဖုမူထူသ့ၣ်ဖိဒုး တဖဲးဘၣ်ကၢ်တၢ်ချၢဃံလံ တၢ်ပှၤအဝဲတပာ်လၢစရီဘၣ် နာ်က့လၢပကတဲခဲန့ၣ် ယခိၣ်နၢ်ကျါန့ၣ်ဒုး ဘၣ်ထွဲဘၣ်ဃးဒံးဒီးပပှၤကညီဒံးအဃိန့ၣ်ဒီး ဘၣ်ထွဲဘၣ်ဃးဒံးဒီးပှၤကညီအဃိန့ၣ်န့ၣ် ပဘၣ်တဲသကိးဒံး ပှၤသ့ၣ်တဖၣ်န့ၣ် ပတယၢၤညီအမံၤလၢၤဘၣ်မး အိၣ်ဝဲဒုးပှၤကညီတဲဒုး ပတအဲၣ်ဒိးမၤဘၣ်. ညါက့ၤဒုးဒီး မ့ၢ်ဟဲဂီၤထီၣ်ပှၤဒုး ပဘၣ်ဂီၤလီၤက့ၤဝဲ အိၣ်ဝဲတၢ်န့ၣ်လီၤမး မ့ၢ်ဧါ. မ့ၢ်ဒ်သိး အဝဲပဒီပုၢ်ဒီဝဲၢ်လၢ DKBA PC BGF တကျါန့ၣ်ဟီဒီး အဝဲမၤသကိးဒီးပယီၤလံနာ်သက့န့ၣ်ဒီး အကဲပှၤကညီလီၤ. တၢ်ခါန့ၣ်ဟီန့ၣ် န့ၣ်ဒိးတဲလၢအတကွီၢ်ပူၤဒ်လဲၣ် မ့ၢ်ကဲညီပဒုၣ်ပဒါဟး မ့တမ့ၢ်ဟီမ့ၢ် ပဘၣ်ကျဲးစၢးဒ်သိး ပကဘၣ်ကဲပှၤကညီ ပဘၣ်နၢ်ပၢၢ်လီၤက့ၤလိာ်ပသး တၢ်ခါန့ၣ် ဒ်နကဲပှၤသးပှၢ်တဂၤ နတဲစ့ၢ်ကီးတကဲဘၣ်. DKBA န့ၣ်ဒုး အိၣ်က့ၤလၢဘၣ်နၢ်ပၢၢ်လီၤသးလီၤ ကမ့ၢ်လၢတၢ်ကီတၢ်ခဲဒီး အတၢ်ကူၣ်တၢ်ဖးလၢပဖီခိၣ်တအိၣ်ဘၣ်ပှၤတဖၣ်န့ၣ် လဲၤဒံးဝဲသးဒီးအခီၣ်ထံးအခီၣ်ဘိလၢအတၢ်ဟဲကဲထီၣ်သးအခီၣ်ထံးလၢပမ့ၢ်တဲလၢပူၤကွံာ်ပူၤကွံာ်န့ၣ်ဒီး လဲၤဝဲကန့ၣ် မၤဝဲကန့ၣ်လီၤ. တၢ်မ့ၢ်ဘၣ်ဂီၢ်ဘၣ်ဒွးဒံးဒီး ဟဲက့ၤက့ၤလၢာ်လီၤပှၤတဖၣ်န့ၣ် DKBA အကျါန့ၣ် အလိၣ်ဒိၣ်ကတၢၢ်ဝဲ မ်နဖိစတံတဂၤလီၤမး ယတၢ်ထံၣ်န့ၣ် လိၣ်ဒိၣ်ကတၢၢ်ဖိစတံတဂၤလီၤ DKBA ဒီတဒူၣ် ဟဲလၢကဲက့န့ၣ် အဝဲဒိၣ်ကတၢၢ် ခီပညီန့ၣ် ဒိးတဲလၢအဝဲဒိၣ်ကတၢၢ်ယါန့ၣ် ဧါ ဒိၣ်ကတၢၢ်က့ဝံၤ အတၢ်ဖံးတၢ်မၤညါ အတကဆှီယဘၣ်မးမ့ၢ်ဧါ. တၢ်ဆှၢဒုၣ်ဒါမတၤပသ့ၣ်ညါလီၤဒီး ဆှၢဒုၣ်ဒါအီၣ်မတၤ မ့မ့ၢ်မ့ၢ် ဒီးဝဲဒၣ် တၢ်သံကွၢ်ဒုး ပသံကွၢ်နၤဒီဒူၣ်ညါ နာ်က့တၢ်လၢန့ၣ် ဒိးတဲအါထီၣ်လၢအဂုၤအဂၤဟီမး ခီပညီအဲၣ်ဒိးဒုးသ့ၣ်ညါ ထံဖိကီၢ်ဖိကမျၢၢ်ဘၣ်မၤဒ်လဲၣ်အီၣ်ဒ်လဲၣ်ဟီန့ၣ်ဒီး မ့ၢ်ပ့ၤလီၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤလီၤ. ဒီးခံကတၢၢ်နီၤ ဒီးခံကတၢၢ်ဒုး ပှဲၤပှဲၤဒုးမၤတဘၣ်ဘၣ် တလီၢ်ခံကတၢၢ်ဒံးဘၣ် တၢ်ဆၢကတီၢ်အိၣ်ဒံးဒီဒူၣ်ဒံး တဲဒီးတစဲးဖိဒံးလီၤဒီး တၢ်ဆၢကတီၢ်ဒီဒူၣ်ဒံး ဒီးခံကတၢၢ်ထံဖိကီၢ်ဖိဒုး ဟ့ၣ်ကူၣ်ဖးတဘၣ်မး ဟ့ၣ်ကူၣ်ဖးတဘၣ်မး အိၣ်ဝဲလၢကဘၣ်အိၣ်ဝဲ ဒီးတပလီၢ်သူၣ်ပလီၢ်သး, ပဘၣ်အိၣ်ဒီးတၢ်တဲာ်ကတီၤ, ပဘၣ်အိၣ်ဒီးတၢ်ဆီၣ်ထွဲတိစၢၤမၤစၢၤလိာ်သး, တဂၤလၢအတနၢၣ်တဂၤလၢအလီၢ်မး ဆိကမိၣ်တဂၤလၢမၤသ့န့ၣ် တမ့ၢ်လၢပကဆးလီၤန့ၢ်လိာ်သး ယကန့ၣ် ယကန့ၣ် တမ့ၢ်ဘၣ်. ပကီၢ်ဖိကမျၢၢ်လၢအလီၢ်အိၣ်လၢပကဘၣ်မၤစၢၤအီၤဒီး ထံဖိကီၢ်ဖိညါအလီၢ်အိၣ်လၢကဘၣ်မၤစၢၤဝဲက့လီၤ ဒ်သိးသိးလီၤ. တၢ်လၢသုးဒီးထံဖိကီၢ်ဖိန့ၣ် မ့ၢ်တၢ်ဒ်သိးသိးမး ထံဖိကီၢ်ဖိဒီးပမိၢ်ပပၢ်လီၤ. သုးအီၤဒီးမ့ၢ်ထံဖိကီၢ်ဖိအမိၢ်အပၢ်လီၤ. မ့ၢ်တၢ်ဒ်သိးသိးလိာ်သးလီၤ. သုးမ့ၢ်တအိၣ်ဘၣ်န့ၣ် ထံဖိကီၢ်ဖိအိၣ်တသ့က့ဘၣ်. ထံဖိကီၢ်ဖိမ့ၢ်တအိၣ်ဘၣ်ဒီး သုးအိၣ်တသ့က့ဘၣ်အဃိန့ၣ် မ့ၢ်တၢ်ဒ်သိးသိးအဃိန့ၣ် တၢ်ခဲလၢာ်ခဲလၢာ်ဒီး ဘၣ်အိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လိၤလိၤသး လၢမ့ၢ်ဘၣ်ဃးလၢ KNU KNLA မ့ၢ်ဂ့ၤညါက့ဒီး အိၣ်ကန့ၣ် အဲၣ်ဒိးလၢပကဖီၣ်လီၤစုမၤသကိးတၢ် ဖီၣ်လီၤစုမ့ၢ်တသ့အီၤမး မၤသကိးတၢ်လၢဂ့ၤတၢၢ် တၢ်မၤတခါမ့ၢ်မၤဒီးတဲသကိးလိာ်သး ဆဲးကျိးလိာ်သးဒီး ဒုးသ့ၣ်ညါမၤသကိးဃူဖိးဖိး အိၣ်တၢ်န့ၣ်လီၤမး တဘၣ်ဝ့ၤဖးလိာ်သးဘၣ် တဘၣ်ဆိကမိၣ်အၢဆိကမိၣ်သီလိာ်သးတဂ့ၤ. ခီပညီန့ၣ် ဒိးတဲန့ၣ်ဒီး အိၣ်လၢနလီၢ် နာ်က့ဒီး တၢ်မၤတမံၤတမံၤဝံၤဒီး မ့ၢ်ကြၢးလၢဒုးသ့ၣ်ညါလိာ်သး ဒုးသ့ၣ်ညါလိာ်သး, မ့ၢ်ကြၢးလၢဟ့ၣ်ကူၣ်ဖးလိာ်သးဒီး ဟ့ၣ်ကူၣ်ဖးလိာ်သး တဘၣ်အ့ၣ်လိာ်တိၢ်နၢ်လိာ်သးတဂ့ၤ နၢ်ပၢၢ်လိာ်သးဒ်န့ၣ်နီၤ. ဥပမာဒုၣ်ဒါထီၣ်လံ ကဲန့ၣ် နမ့ၢ်လီၤဝဲဘၣ်န့ၣ် ဝဲပကလီၤလၢၤဘၣ်န့ၣ် ဘၣ်မၤသကိးလီၤမး, ဘၣ်မၤဂၤပာ်ဂၤပာ်. ခီဖျိပယီၤမ့ၢ်ဟဲထီၣ်လံန့ၣ်ဒီး အစှၤကတၢၢ်ဒုးသ့ၣ်ညါအီၤပှၤက့ၤဝဲဒၣ် ဒ်သိးပကပလီၢ်ပဒီပသး ခီပညီန့ၣ် ဘၣ်မၤသကိး အိၣ်တၢ်န့ၣ်လီၤ တၢ်န့ၣ်လီၤ. အဂုၤအဂၤဒ်သိးလီၤမး ယတဲလၢဟံၣ်တဖျၢၣ်တဂၤ ဝဲဒၣ်လၢ 2026 မး တၢ်ရဲၣ်တၢ်ကျဲၤအိၣ်တမံၤမံၤဒံးဧါ လၢနၤလၢကီၢ်သူလ့ၤပ့ၤ ကက့ၤလီၤဟးဒံးဧါ တက့ၤလၢညီဘၣ် ဘျဲလံဧါ အဝဲ 2025 ဟါ ယလီၤ အဝဲန့ၣ်တၢ်ရဲၣ်တၢ်ကျဲၤအိၣ်မံၤမံၤဧါ. တၢ်ရဲၣ်တၢ်ကျဲၤအိၣ်ဝဲသး တၢ်ရဲၣ်တၢ်ကျဲၤအိၣ်ဝဲသး အိၣ်ဝဲသး တၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဝဲဒုး. တခါန့ၣ်တဲဖျါတသ့ဘၣ်နီၤ. တဲသ့ဘၣ် တဲသ့ဘၣ် တၢ်တဖၣ်န့ၣ် ဘၣ်မၤမတၤမတၤနၢ်တပၢၢ်ဘၣ်. ဒီးမ့ၢ်ကလၢနတဲလၢ နတဲပှၤမၤနၤခါန့ၣ် တၢ်ခါန့ၣ်မ့ၢ် တခါန့ၣ် တၢ်မိၣ်သ့ၣ်ညါမ့ၢ်တၢ်တပှၢ်တၢၢ်ဧါ မ့ၢ်တၢ်လိာ်ကွဲဧါ ဝဲနတဲပျးန့ၢ်ထံဖိကီၢ်ဖိကမျၢၢ်တက့ၢ်မး. ပှၤမၤဝဲဒ်လဲၣ် ပှၤမၤဝဲဒ်လဲၣ်. မၤပကစၢ်ဒီးမၤပှၢ်တၢၢ်ဝဲ မၤပှၢ်တၢၢ်ဝဲ လၢခိၣ်တိတဘျီန့ၣ် ပှၤလဲၤဆှၢယၤတုၤဝဲလၢ ဖုကၠီၤနံၤကီၢ်ထံးန့ၣ်လီၤ. မ့ၢ်ဧါ. ဘၣ်လဲၣ်တမ့ၢ် လၢခံတဘျီ ပှၤလီၤဒီးပှၤသ့ဝံၤပကျိပဝီၢ်လၢာ်ဒီး မ့ၢ်တဲတၢ်တခါအံၤ အိၣ်ဒံးတခါဒံး အဲၣ်ဒိးသံကွၢ်နၤဒီး KTLA န့ၣ် မူဟူဒီး KTLA မူဟူဒီး ပှၤသ့ဝံၤအကျိ မူဟူဒီး ပှၤသ့ဝံၤအကျိ ဝဲတၢ်တခါန့ၣ် အဘၣ်ဒိ အဘၣ်ဒိဆါယံၤတၢ်တခါန့ၣ် အဃိတၢ်တခါန့ၣ် နအဲၣ်ဒိးတဲယၤလဲၣ် ပာ်ဃုာ်ဒီးနၤယံၤအဃိန့ၣ် နအဲၣ်ဒိးဟ့ၣ်ကူၣ်ဟ့ၣ်ဖးက့ၤဒ်လဲၣ်တၢ်တခါန့ၣ်. ဆ့ကူၣ်တဘၣ်ဘၣ်, မၤဖဲမၤဘၣ် ဆ့ကူၣ်တဘၣ်ဘၣ်. တၢ်ဖဲပှၤသ့ ပကျိကပညးလီၤသ့မ့ၢ်ဧါ. ခီမ့ၢ်ပဘၣ်မၤကတဲာ်ကတီၤလီၤက့ၤသး မၤဆှါထီၣ်ပသးတက့ၢ်. ဘၣ်မတၤလဲၣ် လၢခံန့ၣ် ယတဲက့ၤလီၤဒီး ပကဲထီၣ်သုးဒုဒီး ပကဘၣ်အိၣ်ဒီးတၢ်ပျီမ့ၢ်ဧါ. ပှၤမ့ၢ်ဟဲသ့ပကျိဒု ဟ့ၣ်လီၤခီပညီ အဝဲပှၤသ့ပကျိ ပှၤတသ့လၢပစုပူၤဒီး သ့လၢပစုပူၤဝဲလဲၣ်မ့ၢ်ဧါ. ပှၤဟဲသ့နဖိနလံၤယါန့ၣ်ဧါ. လၢယကန့ၣ်မး, အဃိန့ၣ် ဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သး ကန့ၣ်လီၤမး. ယကပာ်ကညီလၢအကတၢၢ်လီၤသတးညါ. မ့ၢ်လၢဂၤမ့ၢ်နကတဲအိၣ်မ့ၢ်မံၤဒံးဧါ. ယဆိကမိၣ်န့ၣ် တအိၣ်ဘၣ်ယၤလၢၤဘၣ်. မ့ၢ်မတၤန့ၣ်ဒီး ပကတဲသကိးတၢ်ဆူညါတခီသ့နီၤ. အဃိန့ၣ်ဒီး ပစံးဘျုးဘၣ်နၤဒိၣ်မး လၢနပာ်ချုးပာ်ဒါနသး လၢနဟဲနုာ်လီၤဒီးတဲသကိးတၢ်, အဝဲဒၣ်ပမ့ၢ်ဒၣ်ကမျၢၢ်ဒီး ကယဲၢ်ထံဖိကီၢ်ဖိကမျၢၢ်လၢအဲၣ်ဒိးပာ်ဖျါထီၣ်တၢ်ထံၣ်တၢ်မံမီၢ်လၢပှၤကလုာ် ထံသဘျ့ကီၢ်သဘျ့အဂီၢ်ဒီး ပတူၢ်လိာ်ခိဝဲဒၣ်န့ၣ်လီၤ. ဒ်သိးဖုဖုသုးက့ဃုတဲဝဲဒၣ်န့ၣ်လီၤ. တုၤလၢပကမၤဒုၣ်ဒါဘျီန့ၣ်ဒီး အဝဲန့ၣ်ဒီးပဘၣ်ဆိကမိၣ်လၢအနၢၤန့ၣ်လီၤ. မ့ၢ်တနၢၤဘၣ်ဒီးတလိၣ်မၤဘၣ်. အခီပညီလၢပကမၤနၢၤဒုၣ်ဒါန့ၣ်ဒီး တမ့ၢ်လၢပဘၣ်မၤဒုၣ်ဒါ ပဘၣ်မၤပှၤကညီအတၢ်မၤ. ခီပညီ နကနၢၤဒုၣ်ဒါန့ၣ် နဘၣ်မၤနတၢ်မၤ, တမ့ၢ်လၢနလဲၤမၤဒုၣ်ဒါဘၣ်. နမ့ၢ်လဲၤမၤဒုၣ်ဒါဒီး နၢၤတသ့နီတဘျီဘၣ်. အဃိဒီးဒိးတဲဝဲန့ၣ်ဒီး ခီဖျိလၢပကနၢၤဒုၣ်ဒါန့ၣ် ပဘၣ်မၤပှၤကညီအတၢ်မၤန့ၣ်ဒီး အဝဲန့ၣ် ပအဲၣ်ဒိးဒုးသ့ၣ်ညါက့ၤ ကီၢ်သူလ့ၤခိၣ်နၢ်မိၢ်ပၢ် တံၤဖိသကိးဖိမိၢ်ပၢ်ဖံဖုခဲလၢာ်န့ၣ်လီၤ. ဆၢဂ့ၤဆၢဝါက့ၤ ဖုသုးက့ဃု မ်သုခရံာ်အိၣ်ဖျဲၣ်ဒီးနံၣ်ထီၣ်သီကဲကၠိၣ်နၣ်ရံၣ် တၢ်သူၣ်ခုသးခု တၢ်ရဲၣ်တၢ်ကျဲၤကိးမံၤဒဲး ယွၤကမၤလၢပှဲၤန့ၢ်နၤန့ၣ်မ့ၢ် ခိၣ်ခဲကီၢ်ချၢပဒိၣ်တၢ်ဆၢဂ့ၤနၤန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢ ကီၢ်သူလ့ၤတၢ်သဘျ့နီၣ်ရံၣ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နာ်တၢ်မုၢ်လၢ်တမံၤဃီန့ၣ်မ့ၢ် ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤလိာ်ဆၢဝါလိာ်ပသးန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး, တၢ်ဘျုးဖုသုးက့ဃု. မ့ၢ် တၢ်ဘျုးယွၤဆိၣ်ဂ့ၤ.